လၢအဂ့ၤ တံၤသကိးဒီပုၢ်ဒီဝဲၢ်သ့ၣ်တဖၣ်တဘျီကဒီးနီၤ, ဒီပုၢ်ဒီဝဲၢ်သ့ၣ်တဂီၤညါအံၤန့ၣ်နီၤ ယဒိးန့ၢ်ဘၣ်ဝဲဒၣ်ကဒီးတၢ်ကစီၣ်တခါ, တၢ်ကစီၣ်တခါအံၤန့ၣ်ဒီး အဝဲဒၣ် ယပုၢ်သွံၣ်ဘှဲ ပကိးလၢမုဆိပျုၢ် အဝဲဒၣ်ကွဲးဒုးကဲထီၣ်န့ၢ်ကဒါက့ၤယၤလၢပှၤကညီအကျိာ်, တၢ်ကစီၣ်တခါအံၤန့ၣ် မ့ၢ်ဝဲဒၣ် ခီပူၤ အတၢ်ကစီၣ်ပိာ်ထွဲလီၤ. လၢသုးက့နီၣ်ဂံၢ်ယဲၢ် ဖဲတၢ်ဒုးကဲထီၣ်ဝဲဒၣ်ဖဲအပူၤကွံာ်ဒီးပပှၤလဲၤမၤန့ၢ်ကွံာ်ဝဲဒၣ်တၢ်လီၢ်တတီၤန့ၣ် အဃိသတးဒီးန့ၣ်ဒီး ဘၣ်စံးဘျုးဘၣ်ဒိၣ်မး အဝဲဒၣ်ဆှၢန့ၢ်ယၤကစုဒုကလး လၢပှၤကညီအကျိာ် ဆီၣ်လီၤန့ၢ်ယၤလၢလံာ်မဲာ်ဖျၢၣ်တခိၣ်ညါအံၤ တမၤဝဲဒၣ်လၢအစုလီၢ်လၢၤဘၣ်. အဃိသတးဒီးန့ၣ်ဒီး မ့မ့ၢ်တၢ်ဒိးစဲးဒီး ယဒိးစဲးဘၣ်ကိးညါတစဲးဖိ တခိၣ်ညါအံၤ, အဃိန့ၣ်ဒီး ဘၣ်စံးဘျုးဘၣ်အီၤဖးဒိၣ်န့ၣ်လီၤ. ကဲ, တၢ်ကစီၣ်န့ၣ် အဝဲကွဲးလီၤဃာ်ဝဲဒၣ်အခိၣ်တီကကးအံၤ, တဲဝဲဒၣ် ဖၣ်ပူၣ်ဟီၣ်ကဝီၤ ခီပူၤ သုးမီၤစိရိၤ လၢဃ့ဖျိးတဖၣ် ဘၣ်တၢ်လူၤတရီး ဒီးကဝီၤခးကဒါအဃိ သုးမီၤစိရိၤသံဝဲ 14 ဂၤ, တၢ်ဖီၣ်သမူချုးဝဲနွံဂၤ အကျါ ပၣ်ဃုာ်ဒီးသုးခိၣ်စိသၢဂၤ တၢ်မၤန့ၢ်အါထီၣ်ကဒီး တၢ်စုကဝဲၤတဖၣ်. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, ပဖးန့ၣ်ဒုးပှၤဘၣ်ပသးမုာ်လံဧါနၤ. တဲဝဲဒၣ်ပယီၤသုးလၢ အစံၣ်ဖျိးဝဲဒၣ်ဖဲခီပူၤတၢ်ဒုးသ့ၣ်တဖၣ်န့ၣ်ဒီး တဆိကမိၣ်သးမ့ၢ်အဖျိဖးယံာ်လံဧါ, လီၢ်ခၢးဝဲမ့ၢ်ဝဲသ့ဧါ, ပှၤလူၤတရီးတရီးကဒါက့ၤအီၤ, ပှၤခးအီၤသံချုးဒံး 14 ဂၤညါ လၢတၢ်ခဲကျါန့ၣ်, ဝံၤဘျီန့ၣ်ဒီး ပှၤဖီၣ်သမူချုးကဒီးဝဲဒၣ်နွံဂၤ, တဲဝဲဒၣ်နွံဂၤကျါန့ၣ် ပၣ်ဝဲဒၣ်ဒီးအသုးခိၣ်န့ၣ် တမ့ၢ်သုးခိၣ်ယိယိဘၣ် သုးခိၣ်စိနီၢ်ဆိဒံး တဲဝဲသၢဂၤန့ၣ်လီၤ. ပှၤမၤန့ၢ်ကဒီးဝဲဒၣ်တၢ်စုကဝဲၤဖဲန့ၣ်သ့ၣ်တဖၣ် တၢ်အိၣ်လၢပှၤသိးပှၤကျါဒီးတၢ်တလီၤအဲၣ်တလီၤကွံဘၣ် အနီၢ်ကီၢ်န့ၣ် လၢတၢ်ဂီၤမူပူၤဒီး ပထံၣ်ဘၣ်လၢပှၤဖိးလီၤဝဲဒၣ်က့ၤ, အနီၢ်ကီၢ်န့ၣ်ဒီးတၢ် နဟဲလီၤ နကၠီၤလိၤလၢနထၢၣ်နမိၢ်လၢနကျိချံပှၤတၢ် နဟဲလီၤကစုဒုလၢကီၢ်သူလ့ၤအအိၣ်ဒီးဝံၤလဲၣ်, ဟဲဟ့ၣ်လီၤနသးန့ၣ် ဘၣ်တဘၣ်ပှၤကတူၢ်လိာ်ခီၣ်ဆၢနၤလၢတၢ်အဲၣ်တၢ်ကွံ ပှၤကဖီဒုးအီၣ်ဂ့ၤ နကသူဟီၣ်ဘီၣ် နကန့ၢ်ဘၣ်တကျိၣ်ဒီးစ့ဒံး, ဘီလၢဘၣ်ခးလီၤသးလီၤဘှံးလီၤတီၤဒံး, သးသမူဒီးပူၤဖျဲးက့ၤ, ပာ်တ့ၢ်ကွံာ် အဝဲသုးကလၢၤဃာ်သံဖျၢၣ်နကစုဒုကျါန့ၣ် ဝံၤလီၤအံၤတဲနၤ နကတူၢ်သံသးလၢပှၤတပျၢ်သးဂၤနၤ ဃိဘၣ်မတၤဒုလဲၣ် အဘျုးတအိၣ်ဘၣ် မ့ၢ် online န့ၣ်, အဃိသတးဒီးန့ၣ် အတၢ်န့ၣ်ကမၣ်န့ၣ်အီၤဖးဒိၣ်ညါ, စိတၢ်ဒုးန့ၣ်တကးဒံးဘၣ်, က့ၤမးတတုၤနီတပူၤဘၣ် ပှၤကဝီၤခးသံလၢကျဲဒံး 14 ဂၤညါ, ဝံၤဘျီန့ၣ်ဒီးတၢ်ကစီၣ်ကွဲးကဒီးဝဲဆူမဲာ်ညါ တဲဝဲတၢ်ဂ့ၢ်အံၤ ဘၣ်တၢ်ပာ်ဖျါထီၣ်ကဒါဝဲလၢပယီၤသုးတၢ်ထူၣ်ဖျဲးသုးမုၢ်ဒိၣ် ပကိးလၢ BPLA ဖဲလါနိၣ်ဝ့ဘၢၣ် 3 သီ 2024 အနံၤန့ၣ်လီၤ. အဝဲ BPLA န့ၣ်ဒီးပာ်ဖျါကဒီးဝဲဒၣ် တၢ်ဂ့ၢ်တၢ်ကျိၤတခါအံၤ လၢအသုဝဲသ့ၣ်တဖၣ်အတၢ်ကစီၣ်ပူၤ ဖဲမဟါတနံၤန့ၣ်လီၤ. ခီဖျိလၢအဝဲပာ်ဖျါဝဲဒၣ်အဃိန့ၣ်ဒီး ပထံၣ်လၢ အဝဲဒၣ်ပယီၤအတၢ်ကစီၣ် ခေတ်သစ် Media သ့ၣ်တဖၣ်သနာ်က့ ဟံးန့ၢ်ကဒီးဝဲဒၣ် BPLA အတၢ်ကွဲးသ့ၣ်တဖၣ် က့ၤကွဲးလီၤခိၣ်ခံကဒါဝဲဒၣ်တဘျီကဒီးစ့ၢ်ကီးန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် ဆၢကတီၢ်ဖဲအပူၤကွံာ် လါအီးကထိဘၢၣ် 29 သီ 2024 အနံၤအခါ KNLA, KNDO, BPLA သုးပာ်ဖှိၣ်ထီၣ်မၤန့ၢ်တ့ၢ် သုးမီၤစိရိၤခီပူၤစခါဝံၤ သုးမီၤစိရိၤတဖၣ်ပာ်တ့ၢ်က့ၤအသုးကလၢၤ ဒီးဃ့ဖျိးကွံာ်အဃိ တၢ်ပၢၢ်ဆၢသုးပာ်ဖှိၣ်တဖၣ် လူၤတရီး လူၤကဝီၤခးတံၢ်ဝဲ သ့ၣ်ချုးဖဲလါနိၣ်ဝ့ဘၢၣ် 3 သီ 2024 အနံၤ ဒီးသုးမီၤစိရိၤသံဝဲ 14 ဂၤ အသံကၠိၣ်တဖၣ်အိၣ်တီခဲလၢာ် ဒီးတၢ်ဖီၣ်သမူချုးဝဲနွံဂၤအကျါ ပၣ်ဃုာ်ဒီး အသုးခိၣ်စိသၢဂၤန့ၣ်လီၤ. တၢ်တခါန့ၣ်ဒုးဒ်သိးဒီးတၢ်ကစီၣ် အခိၣ်တီကွဲးဃာ်ဝဲဒၣ်အသိးလီၤ. ဝံၤဘျီန့ၣ် တဲဝဲဒၣ်တၢ်လူၤခးကဒါ သုးမီၤစိရိၤလၢအဃ့ဖျိးတဘျီဝဲအံၤ တၢ်ပၢၢ်ဆၢသုးပာ်ဖှိၣ်အကျါ BPLA သုးဖိ သံဝဲဒၣ်တဂၤ ဒီးပှၤအဂၤတဖၣ်ဘၣ်ဒိဘၣ်ထံးတဆံးတက့ၢ်အိၣ်ဝဲန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်ပာ်ဖျါကဒါက့ၤလၢ BPLA ဒီး အသုဝဲတကပၤသနာ်က့ တဲဝဲဒၣ်လၢအပှၤသုးဖိ ဘၣ်ဟ့ၣ်လီၤကွံာ်ဝဲဒၣ်အသးသမူ လၢတၢ်လူၤခးဝဲဒၣ်ပယီၤသုးစံၣ်ဖျိးသ့ၣ်တဖၣ်အံၤ တဘျီညါအံၤစ့ၢ်ကီးတဂၤန့ၣ်လီၤ. မၤတဘၣ်ဘၣ်တၢ်လၢတၢ်ဒုးတၢ်ယၤမ့ၢ်အိၣ်ဒီးကအံၤလီၤ. နခးပှၤပှၤခးနၤဒုး ကျိချံဒုးခးလိာ်သးအထံၣ်အထံၣ်အဒုး တပျၢ်သးဒုးတၢ်သံတၢ်ဘၣ်ဒိအိၣ်ဒၣ်ခီ, အဝဲဒၣ် လၢ BPLA တကပၤ အဝဲ အပှၤဘၣ်ဟ့ၣ်လီၤကွံာ်ဝဲဒၣ်အသးသမူတဂၤ တၢ်ကစီၣ်ကွဲးကဒီးဝဲဒၣ်တဲဝဲ တၢ်စဲပျီကဒီးတၢ်လီၢ်ဝံၤ တၢ်မၤန့ၢ်အါထီၣ်ကဒီးတၢ်စုကဝဲၤ သုးပီၣ်လီဒ်အမ့ၢ် ကျိဖးဒိၣ် 60 မမ 11 ခိၣ်, RPG 7 သၢခိၣ်, 81 မမ တခိၣ်, K3 ခွံခိၣ်, ဟီၣ်လာ်မ့ၣ်ပိၢ်ဖးဒိၣ်တဖျၢၣ်, ဝံၤဘျီန့ၣ် ကိးဝဲဒၣ်မတၤဒုလီၤ torpedo 19 ထၢၣ် မတၤဒုလဲၣ် torpedo ခါအံၤ 19 ထၢၣ်, မ့ၣ်ပိၢ်ယီၤ M number 16 မ့ၢ်ဧါ တၢ်တခါအံၤ 16 ဖျၢၣ်, ဝံၤဘျီန့ၣ်ဒီး မ့ၣ်ပိၢ်ယီၤ MNO 14 10 ဖျၢၣ်, ဝံၤဘျီန့ၣ် မ့ၣ်ပိၢ်ထွဲ မ့ၢ်ဧါ, မ့ၣ်ပိၢ်ထွဲခွံဖျၢၣ်, မ့ၣ်ပိၢ်ထွဲန့ၣ်မတၤဒုလဲၣ်နၤ, ပှၤထွဲထီၣ်ပှၤခီၣ်ယဲနမ့ၢ်ဝဲလဲၣ်နၤ, တဲတဘၣ်ဘၣ်နီၤ, ကွဲးဃာ်ဝဲဒၣ်ကဲဒီး ယဖးကဲလီၤ ယဲဒၣ်ဘၣ်ဃးဒီးတၢ်စုကဝဲၤ ယကိးမံၤတဘၣ်ဒီးဘၣ်တၢ်ကွၢ်ကး, မ့ၣ်ပိၢ်ထွဲခွံဖျၢၣ်တဲဝဲဒၣ်, ဝံၤဘျီန့ၣ် စဲးကတိၤတၢ်ဖးဒိၣ်ခံဖျၢၣ်, 60 မမ အချံ 13 ဖျၢၣ်, ဒီး RPG 7 အဘျါအ့ၣ်အကုာ်ယဲၢ်ကုာ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်စုကဝဲၤ လၢဘၣ်တၢ်မၤန့ၢ်အါထီၣ်ကဒီးဝဲ ဖဲပယီၤသုး လၢတၢ်လဲၤကဝီၤတံၢ်ခး အသုဝဲသ့ၣ်တဖၣ်အံၤတဘျီကဒီး တၢ်စုကဝဲၤန့ၢ်အါထီၣ်ကဒီးဖးအါညါ လၢညါတဝီန့ၣ်ဒုးပှၤန့ၢ်ကွံာ်အတၢ်တနီၤလံ, ဖဲန့ၣ်န့ၣ်ဒီးဘၣ်တၢ်ပာ်ဖျါထီၣ်ဝဲဒၣ်လၢ မုၢ်တြီၤအတၢ်ကစီၣ်ဝံၤလံ, ယတဲပၠးဂုာ်တံၤသကိးသ့ၣ်တဖၣ်စ့ၢ်ကီး တဝီညါအံၤ ခီဖျိလၢအသုဝဲသ့ၣ်တဖၣ်စံၣ်ဖျိးအကျါန့ၣ်ဒီး စံၣ်ကၠီၤဃုာ်ဝဲဒၣ်ဒီးတၢ်စုကဝဲၤသ့ၣ်တဖၣ် ပှၤကလဲၤကဝီၤခးကဒီးန့ၢ်ကဒီးဝဲဒၣ်ကျိဖဲအံၤဒီး တၢ်ဘျုးခိၣ်ကဒီးညါ အါယၤသံဂ့ၢ်တဲာ်ပှၤတဂၤ, တၢ်မ့ၢ်အစံၣ်ဖျိးချုးဒံးတနီၤသုနၤ ယဆိကမိၣ်သး ဝံၤဘျီန့ၣ်ဒီး တၢ်ကစီၣ်ကွဲးကဒီးက့ၤဝဲဒၣ် လၢအမဲာ်ညါလၢအကတၢၢ်န့ၣ်ဒီး တဲဝဲဒၣ်လၢ သုးမီၤစိရိၤခီပူၤသုးကလၢၤအံၤ မ့ၢ်ဝဲသုးကလၢၤတဖျၢၣ် လၢအိၣ်ဒီးဒုးယၤရဲၣ်ကျဲၤလၢအရ့ဒိၣ်ဝဲလၢသုးမီၤစိရိၤအဂီၢ် ဖဲဟီၣ်ကဝီၤဖဲန့ၣ်န့ၣ်လီၤ. စးထီၣ်လၢ ဟဲဆီလီၤ ဝဲသုးကလၢၤအံၤ ဖဲ 1992 နံၣ်ဝံၤအလီၢ်ခံ မၤထီဒါဝဲပှၤဟီၣ်ကဝီၤဖိတဖၣ်တၢ်ခွဲးတၢ်ယာ် လူၤဖီၣ်သဝီဖိ မၤတရီတပါ ဖီၣ်ဝဲ မၢဝဲအတၢ်ဝံတၢ် ပကိးလၢပီၣ်တၢ် ဝံၤဘျီန့ၣ်ဒီး ဒီးမၤအၢမၤသီဟီၣ်ကဝီၤ သဝီဖိတဖၣ် တုၤလၢအသုးကလၢၤအံၤလီၤတစုန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် ပယီၤသုးတဖျၢၣ်အံၤ ဖဲအသုဝဲသ့ၣ်တဖၣ် တလီၤဒံးဘၣ်အခါ စးထီၣ်လၢ 1992 န့ၣ်ဒီး တဲဝဲဒၣ်လၢဟဲဆီလီၤဝဲဒၣ်အသးဖဲန့ၣ်ဝံၤန့ၣ်ဒီး အဂ့ၢ်အကျိၤလၢအမုာ်အယုၢ်န့ၣ် တၢ်တအိၣ်ဝဲနီတမံၤဘၣ်ဃး တအိၣ်ဝဲနီတမံၤဘၣ်ဃး နကွၢ်မး လူၤမၤထီဒါဝဲဒၣ်ပှၤသဝီဖိ မၤပျံၤမၤဖုးလူၤဖီၣ်ပှၤသဝီဖိ မၤတရီတပါဝဲ မၢပှၤဝံပီၣ်တၢ်မၤအၢမၤသီပှၤသဝီဖိသ့ၣ်တဖၣ် မၤဝဲဒၣ်ကိးမံၤကိးက့ တုၤဝဲဒၣ်လၢပှၤလဲၤခး လီၤပှီၢ်လဲၤခးဖျိးကွံာ်ဝဲဒၣ် အသုးကလၢၤတဖျၢၣ်အံၤတစုန့ၣ်လီၤ. အဃိန့ၣ်ဒုးတကြၢးဘၣ်အိၣ်ဘၣ်, တကြၢးဘၣ်အိၣ်လၢပသိးပကျါဘၣ်, တၢ်အၢတၢ်သီအလီၢ်ကကါအံၤန့ၣ် နဘၣ်မၤရှဲ နဘၣ်မၤပျီကွံာ်လီၤ. အဃိန့ၣ်ဒီးပစံးဘျုးဘၣ် ပသုးမုၢ်သံၣ်ဘိ ပှၤသုးဖိသ့ၣ်တဖၣ်ကိးဒံကိးဂၤ လၢအသုဝဲသ့ၣ်တဖၣ်န့ၣ်ဒီး ဟံးထီၣ်ဖီၣ်ထီၣ်ဝဲဒၣ်မူဒါတခါအံၤ, မၤဝဲဒၣ်အမူဒါသ့ၣ်တဖၣ်အံၤလၢလၢပှဲၤပှဲၤ, အဃိန့ၣ်ဒီး ခီဖျိလၢသုးကလၢၤတဖျၢၣ်အံၤဖျိးကွံာ်န့ၣ်ဒီး ယဆိကမိၣ်သးလၢလီၤခုၣ်လီၤကဘၣ်က့ၤဝဲဒၣ် လၢပှၤဒူဖိပှၤသဝီဖိဖဲန့ၣ်သ့ၣ်တဖၣ်အဂီၢ် လၢတၢ်လဲၤထီၣ်တၢ်က့ၤလီၤသ့ၣ်တဖၣ် ဖးဒိၣ်ညါ, ပစံးဘျုးဘၣ်သိၣ်ဒူ လၢဟ့ၣ်လီၤတ့ၢ် အသးလၢတၢ်ဖံးတၢ်မၤတဘျီညါအံၤ ကဲထီၣ်ပာ်ထီၣ်ဝဲဒၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် BPLA အတၢ်ကွဲးပာ်ဖျါ ဒုးသ့ၣ်ညါကဒါက့ၤဝဲပှၤလၢ အလူၤပိာ်ထွဲတၢ်ကစီၣ်သ့ၣ်တဖၣ်အံၤ, အဃိသတးဒီးန့ၣ်ဒီး ဒ်သိးဒီးအဝဲဒၣ်တၢ်ကစီၣ်လၢပာ်ဖျါတ့ၢ်ဝဲဒၣ် လၢအပူၤကွံာ်လီၤ. BPLA န့ၣ်ဒီးအသုဝဲသ့ၣ်တဖၣ်အိၣ်ဒီးအတၢ်တိာ်ပာ်လၢကမၤလဲထီၣ် ကသုးအလီၢ်အကျဲက့ၤနုာ်ကဒါက့ၤလၢတၢ်ကိးပူၤလၢစကဲလၢန့ၣ်တကပၤကဒီး, အဃိန့ၣ်ဒီး အဝဲအံၤမ့ၢ်ဝဲဒၣ် အသုဝဲသ့ၣ်တဖၣ်အတၢ်ဟူးတၢ်ဂဲၤဒီးပဘၣ် မ့ၢ်တဲလိၤလိၤကဲထီၣ်ပဂံၢ်ပဘါ, ကဲထီၣ်ပတၢ်ပၢၢ်ဆၢသ့ၣ်တဖၣ် အစုဒုၣ်စုတီၤဖးဒိၣ်ညါ, အဝဲန့ၣ် မ့ၢ်ဝဲဒၣ်တၢ်ကစီၣ် လၢတဂီၤညါအံၤတခါကဒီး လၢဟံးန့ၢ်ဒီးဟဲပာ်ဖျါ ဒုးသ့ၣ်ညါတံၤသကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါထဲအံၤလီၤ. တၢ်ဘျုး.